တၢ်ဃူတၢ်ဖိးဒီးတၢ်ဂံၢ်တၢ်ဘါ လံာ်စီဆှံအဆၢဖိတဖၣ်. စံးထီၣ်ပတြၢၤ 129 အဆၢဖိ 11, ယွၤကဟ့ၣ်လီၤအပှၤဂီၢ်မုၢ်လၢတၢ်အဂံၢ်အဘါလီၤ. ယွၤကဆိၣ်ဂ့ၤအပှၤဂီၢ်မုၢ်လၢတၢ်ဃူတၢ်ဖိးလီၤ. ဝံဒၤနံးယ့လး အဆၢဒိၣ် 10 အဆၢဖိ 18 တုၤလၢ 19, ဒီးတၢ်အိၣ်ဒီးပှၤကညီအက့ၢ်အဂီၤတဂၤထိးကဒီးယၤ, ဒီးဒုးဆူၣ်ထီၣ်ယၤ, ဒီးစံးဝဲဒၣ်, ပှၤလၢအဘၣ်တၢ်အဲၣ်အီၤတဂၤဧၢ, ပျံၤတၢ်တဂ့ၤ, မ်နဘၣ်တၢ်ဃူတၢ်ဖိးတက့ၢ်. အိၣ်ဒီးနဂံၢ်နဘါ, အိၣ်ဒီးနဂံၢ်နဘါတက့ၢ်. ဒီးကတိၤဝဲဒီးယၤအဖၢမုၢ်ဒီးယဂံၢ်ယဘါဆူၣ်ထီၣ်, ဒီးယစံး, မ်ယကစၢ်ကကတိၤတၢ်တက့ၢ်. အဂ့ၢ်ဒ်အံၤ, နဒုးဆူၣ်ထီၣ်ယၤလီၤ. ရိမ့ၤ အဆၢဒိၣ် 15 အဆၢဖိ 13, ဒီးမ်တၢ်မုၢ်လၢ်အကစၢ် မၤပှဲၤသုဒီကယဲၢ်တၢ်သးခုဒီးတၢ်ဃူတၢ်ဖိးလၢတၢ်နာ်အဃိ, ဒ်သိးသုကအါထီၣ်လၢတၢ်မုၢ်လၢ် လၢသးစီဆှံအစိအကမီၤန့ၣ်တက့ၢ်. စံးထီၣ်ပတြၢၤ 122 အဆၢဖိ 7, မ်တၢ်ဃူတၢ်ဖိးအိၣ်လၢနခိၣ်ဒူအပူၤ, ဒီးတၢ်ဘီၣ်တၢ်ညီအိၣ်လၢနစီၤပၤအဟံၣ်ပူၤတက့ၢ်. 2 သ့းစၤလနံ အဆၢဒိၣ် 3 အဆၢဖိ 16, ဒီးတၢ်ဃူတၢ်ဖိးအကစၢ်အကစၢ်ဒၣ်ဝဲန့ၣ်, မ်အဟ့ၣ်သုလၢတၢ်ဃူတၢ်ဖိးလၢတၢ်ခဲလၢာ်အပူၤတဘိယူၢ်ဃီတက့ၢ်. မ်ကစၢ်အိၣ်ဒီးသုခဲလၢာ်တက့ၢ်. စံးထီၣ်ပတြၢၤ 147 အဆၢဖိ 14, ပာ်လီၤတၢ်ဃူတၢ်ဖိးလၢနကီၢ်အဃၢၤ, ဒုးဘျဲၣ်အီၣ်နၤလၢဘုလၢအဂ့ၤကတၢၢ်လီၤ. ဝံယၡါယၤ အဆၢဒိၣ် 40 အဆၢဖိ 29, ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. ဒီးပှၤလၢအဂံၢ်အဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. စံးထီၣ်ပတြၢၤ 128 အဆၢဖိ 7, ယွၤမ့ၢ်ယဂံၢ်ယဘါ, ဒီးယကတီၤတဘ့ၣ်လီၤ. ယသးသန့ၤအသးလၢအီၤ, ဒီးယဒိးတၢ်မၤစၢၤယၤ, မၤသးဒ်န့ၣ်ဒီး, ယသူၣ်ဖှံသးညီဒိၣ်မး, ဒီးယကစံးထီၣ်ပတြၢၤအီၤလၢယတၢ်သးဝံၣ်လီၤ. စံးထီၣ်ပတြၢၤ 138 အဆၢဖိ 3, လၢမုၢ်တနံၤလၢယကိးထီၣ်နၤန့ၣ် နစံးဆၢယၤ, ဒီးနဒုးဆူၣ်ထီၣ်ယဂံၢ်ယဘါလၢယသးကံၢ်ပူၤလီၤ. စံးထီၣ်ပတြၢၤ 168 အဆၢဖိ 35, ယွၤဧၢ, နမ့ၢ်တၢ်ပျံၤအလီၢ်လၢနလီၢ်စီဆှံအပူၤလီၤ. အံၣ်စရ့လးအကစၢ်မ့ၢ်ပှၤလၢအဟ့ၣ်အပှၤဂီၢ်မုၢ်လၢအဂံၢ်အဘါ, ဒီးတၢ်အစိအကမီၤလီၤ. စံးထီၣ်ပတြၢၤယွၤတက့ၢ်. တၢ်ကတိၤဒိ အဆၢဒိၣ် 24 အဆၢဖိ 5, ပှၤကူၣ်တၢ်သ့န့ၣ် အဂံၢ်ဆူၣ်အဘါဆူၣ်, ဒီးပှၤအိၣ်ဒီးတၢ်သ့ၣ်ညါမၤအါထီၣ်အဂံၢ်အဘါလီၤ. ဝံယၡါယၤ အဆၢဒိၣ် 27 အဆၢဖိ 5, မ့တမ့ၢ်ဘၣ်ဒ်န့ၣ်ဒီး, မ်အဟံးန့ၢ်ယဂံၢ်ယဘါဒီးမၤတၢ်ဃူတၢ်ဖိးဒီးယၤတက့ၢ်. တၢ်ဃူတၢ်ဖိးမ်အမၤဒီးယၤတက့ၢ်. ကလီးစဲ အဆၢဒိၣ် 3 အဆၢဖိ 15, မ်ခရံာ်အတၢ်ဃူတၢ်ဖိးပၢတၢ်လၢသုသးကံၢ်ပူၤတက့ၢ်. ဆူအဝဲန့ၣ်အပူၤ တၢ်ကိးက့ၤသုလၢနီၢ်တဂၤဃီအပူၤလီၤ. ဒီးကဲထီၣ်ပှၤစံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. ဝံယၡါယၤ အဆၢဒိၣ် 32 အဆၢဖိ 17, ဒီးတၢ်တီတၢ်လိၤအမၤတၢ်န့ၣ် ကမ့ၢ်တၢ်မုာ်တၢ်ဖိး, ဒီးတၢ်တီတၢ်လိၤအတၢ်ကဲထီၣ်န့ၣ် ကမ့ၢ်တၢ်အိၣ်ဘှံးဒီးတၢ်သူၣ်မံသးမံလီၤထူလီၤယိာ်လီၤ. ပှၤစံၣ်ညီၣ်ကွီၢ် အဆၢဒိၣ် 5 အဆၢဖိ 31, မ်နဒုၣ်နဒါခဲလၢာ်ဟးဂီၤဒ်န့ၣ်, ယွၤဧၢ, မ့မ့ၢ်ပှၤလၢအအဲၣ်အီၤတဖၣ်န့ၣ် မ်အအိၣ်ဒ်မုၢ်လၢအလဲၤထီၣ်လၢအဂံၢ်ဆူၣ်အဘါဆူၣ်အသိးန့ၣ်တက့ၢ်. ဒီးထံဂုၤကီၢ်ဂုၤအိၣ်ဘှံးဝဲအနံၣ် 40 လီၤ. လွံၢ်မိၤၡ့ အဆၢဒိၣ် 6 အဆၢဖိ 26, မ်ယွၤပာ်ထီၣ်အမဲာ်လၢနလိၤ, ဒီးဟ့ၣ်လီၤနၤလၢတၢ်ဃူတၢ်ဖိးတက့ၢ်. ဝံယၡါယၤ အဆၢဒိၣ် 26 အဆၢဖိ 3, ပှၤအသးလၢအသန့ၤအသးလၢနၤန့ၣ် နကပၢၤအီၤလၢတၢ်ဃူတၢ်ဖိးအလၢအပှဲၤန့ၣ်လီၤ. အဂ့ၢ်ဒ်အံၤ, သန့ၤအသးလၢနၤလီၤ. ဝံယၡါယၤ အဆၢဒိၣ် 66 အဆၢဖိ 12, အဂ့ၢ်ဒ်အံၤ, ယွၤစံးဝဲဒ်အံၤ, ကွၢ်ကွၢ်, ယကဒုးဘၣ်အီၤလၢတၢ်ဃူတၢ်ဖိးဒ်ထံမိၢ်ပှၢ်အသိး, ဒီးပှၤကလုာ်တဖၣ်အလၤကပီၤဒ်ထံကျိလၢအလုၢ်ဘၢတၢ်အသိးန့ၣ်လီၤ. ဒီးသုကစူၢ်တၢ်, ဒီးတၢ်ကစိာ်သုလၢအကပာ်လိၤ, ဒီးတၢ်ကသယဲၤသုလၢအကံၢ်လူၢ်ခိၣ်လီၤ. စံးထီၣ်ပတြၢၤ 168 အဆၢဖိ 28, နကစၢ်မၤလိာ်နဂံၢ်နဘါလီၤ. မၤဆူၣ်ထီၣ်, ကစၢ်ဧၢ, တၢ်လၢနမၤလၢပဂီၢ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.